န့ၣ်လၢဂ့ၤ ဂီၤမီၢ်ကိးဒီပုၢ်ဒီဝဲၢ် ကိးဒံကိးဂၤဒဲး ယသရၣ်သမါ ယဖိဒိၣ်ကၢ်လံၤခိၣ်ယနၢ်နီၤ, အဝဲဒၣ် ပကတဲမးဒီး ဘူးတံၢ်သ့ၣ်ညိကိးဒံကိးဂၤဒဲးနီၤ, ယဝံသးစူၤ ယအီၣ်ဒီးတဘျုးနီၤ, ဘၣ်လၢယအီၣ်မ့ၤဝံၤဒီး ယကမၢထီၣ်ဝဲဒီးတဘျုးစဲးဖိနီၤ, တဂီၤညါတၢ်ဂ့ၢ်လီၤဆီဖးဒိၣ်လၢယကဟဲတဲနီၤ, တၢ်ဂ့ၢ်တခါယထံၣ်ဘၣ်အီၤ တအါသီဒံးဘၣ်, လီၤဆီဘၣ်ယၤဒိၣ်မးဒီး ကဲထီၣ်တၢ်ပတဲယၤလဲၣ် တၢ်လီၤလးဖးဒိၣ်လၢကဲထီၣ်သးလၢကီၢ်ကၠီၣ်တဲၣ်ပူၤ, လၢညါတထံၣ်နီတဘျီဘၣ်, ကဘၣ်ခးလီၤဘျုးကဲနၤ တၢ်ဂ့ၢ်လီၤဆီဖးဒိၣ်လၢအကဲထီၣ်သးအိၣ်ထီၣ်သးလၢကီၢ်ကၠီၣ်တဲၣ်ပူၤ ယိၤကီၢ်ပူၤခါအံၤန့ၣ်နီၤ, ပှၤလၢတပာ်သူၣ်ပာ်သးဘၣ်တသ့ၣ်ညါဘၣ်, ယသံကွၢ်ပှၤတဘျုးဂၤတသ့ၣ်ညါဝဲဘၣ်နီၤ, အဝဲန့ၣ်မ့ၢ် အတၢ်ပာ်ခူသူၣ်တခါ ဘၣ်ဆၣ်သနာ်က့လၢတၢ်ပာ်ခူသူၣ်အသနၢၣ်ပူၤန့ၣ် မ့ၢ်တၢ်လၢအဘၣ်ဝဲဒၣ် ထံကီၢ်အတၢ်သိၣ်တၢ်သီန့ၣ်လီၤ. ဘၣ်ဆၣ်နာ်က့ ပဝဲဒၣ်ပကဲထံဖိကီၢ်ဖိ, ပကဲပှၤဒူပှၤသဝီဖိ, မ့တမ့ၢ်ဘၣ်န့ၣ် ပမ့ၢ်တပလီၢ်သးဘၣ်န့ၣ်နီၤ ပကကဲထီၣ်က့ၤပှၤဖှီၣ်ဖိယာ်ဖိတဂၤ, ပစုကတၢၢ်ခီၣ်ကတၢၢ် ပတၢ်တအိၣ်နီတမံၤလၢၤသ့ၣ်ဘၣ်. ပဟံၣ်တအိၣ်ဃီတအိၣ် ပဒၢးပလီၢ်တအိၣ်လၢၤဘၣ်, ဆ့ယၣ်တအိၣ်လၢၤဘၣ်, ဆ့ကူဆ့ကၤတအိၣ်လၢၤဘၣ်, သ့သ့န့ၣ်လီၤ. တၢ်ဂ့ၢ်မတၤဒုလဲၣ်, ဒီပုၢ်ဝဲၢ်နီၤ, တၢ်ဂ့ၢ်လၢတၢ်လီၤလး တၢ်ကမၢကမၣ်အိၣ်ထီၣ်သးလၢကီၢ်ကၠီၣ်တဲၣ်ပူၤန့ၣ်နီၤ မ့ၢ်ဝဲဒၣ် တၢ်တၤကျိၣ်တၤစ့လၢ online ပူၤလီၤ. ပကနၢ်ဟူဘၣ်တၢ်ကစီၣ်တဘျုးမံၤလၢတၢ်တၤကျိၣ်တၤစ့လၢ online အဖီခိၣ်န့ၣ် လၢတရူးသ့ၣ်တဖၣ်ဟဲဆီလီၤဝဲဒၣ်, ဒ်သိးပမ့ၢ်ကွၢ်သရၣ်ဒဲနံၤအတၢ်ကစီၣ်ဒီးပကထံၣ်, ဒီးပှၤလူၤဖီၣ်ဝဲတရူးသ့ၣ်တဖၣ် လူၤမၤလီၤမၢ်ကွံာ်ဝဲ လၢ ပတဲယၤလဲၣ်နီၤ လၢစွ့ၤကိၢ်ကိၤလၢကီၢ်ပယီၤယိၤကီၢ်အအိၣ်ဒီဒူၣ်, ဘၣ်ဆၣ်သနာ်က့န့ၣ် တၢ်လီၤကမၢကမၣ်ဘၣ်ယၤန့ၣ် ဒီပုၢ်ဝဲၢ်နီၤ နတနာ်ဘၣ်, နလဲၤနုာ်ဃီၤကွၢ်လၢ online ပူၤ လၢ social media ပူၤန့ၣ် နကထံၣ်ဘၣ်အီၤ, အဝဲန့ၣ် မ့ၢ်တၢ်အုၣ်သးလီၤတံၢ်လီၤဆဲးလၢ အတကမၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်န့ၣ်လီၤ. အခီပညီယၤလဲၣ် တၢ်တၤကျိၣ်တၤစ့တခါန့ၣ် ပှၤအုၣ်သးတဒူၣ်န့ၣ် တမ့ၢ်ပှၤကလီကလးဘၣ်, ပှၤကညီလၢမၤတၢ်ကစီၣ်လၢပှၤကီၢ်ကၠီၣ်တဲၣ်ပူၤန့ၣ် ပှၤသ့ၣ်ညါအမံၤဒိၣ်သၣ်တုၤ, ယတပှ့ၤဘၣ်မံၤဘၣ်, ခဲကီးမ့ၢ်ပှ့ၤဘၣ်ခဲကီးပှၤတၢၣ်ယၤ, ယလီၤယစ့တအိၣ်ဘၣ်, အိၣ်ဒၣ်တၢ်တခါလၢယဘၣ်နုာ်လီၤလၢတၢ်ဟိရ့ပူၤဒီး ယမၤတပ့ၢ်က့ဘၣ်, မ့ၢ်တပှ့ၤပှၤမံၤပှၤသၣ်ဘၣ်န့ၣ် အဝဲန့ၣ် နခွံနခိၣ်ပူၤဒံး ဒီးပှၤကညီလၢအကဲ YouTuber သ့ၣ်တဖၣ်လၢအမံၤဒိၣ်သၣ်တုၤစ့ၢ်ကီး, ဒီးပှၤသထ့သ့ၣ်တဖၣ်လၢ အမၤသ့အီၣ်သ့န့ၣ် ဟဲထီၣ်အုၣ်သးလၢ ယလိာ်ကွဲတနံၤတနံၤ ယန့ၢ်လၢကလီ, တလါန့ၣ် ယန့ၢ်လၢအကကွဲၢ်, တလိၣ်မၤတၢ်နီတမံၤဘၣ် အိၣ်ဒီးယ phone တဖျၢၣ်ဘၣ်လံ. အဝဲန့ၣ် ပှၤသ့ၣ်တဖၣ်န့ၣ်, ဒီးမ့မ့ၢ်လၢပှၤမၤတၢ်ကစီၣ်လၢအမံၤဒိၣ်သၣ်တုၤလၢကီၢ်ကၠီၣ်တဲၣ်န့ၣ် တၢ်ကစီၣ်သန့လၢအမံၤဟူသၣ်ဖျါန့ၣ် အိၣ်ဝဲဒၣ်ခံခါ, အဝဲၤကျိၤန့ၣ်အိၣ်ဝဲဒၣ်ခံခါ, ဒီးဟဲထီၣ်န့ၣ် တမ့ၢ်လၢအတဲဝဲလၢနီၢ်ကစၢ်ဘၣ်, ကိးန့ၢ်ဝဲပှၤလၢတၢ်အုၣ်သးတဂၤ, ဒီးအဝဲ interview ဝဲ, ဒီးအကတၢၢ်န့ၣ် တတဲဝဲလၢနဘၣ်ဟဲလိာ်ကွဲတမ့ၢ်ဘၣ်, လၢပှၤလၢအဟ့ၣ်ထီၣ်တၢ်ထံၣ်တဂၤန့ၣ်ဒီး အုၣ်သးန့ၣ် အဝဲမ့ၢ်တၢ်ကွဲန့ၢ်လွဲန့ၢ်လၢ အကဆှၢက့ၤပှၤလၢတၢ်ဖှီၣ်တၢ်ယာ်လီၤ. ဒီပုၢ်ဝဲၢ်သ့ၣ်နီၤ, တိၢ်နီၣ်ဒီးကနၣ်, တမ့ၢ်လၢယသ့ယဘၣ် ယကူၣ်ဘၣ်ကူၣ်သ့ ယတၢ်တအိၣ်နီတမံၤဘၣ်, ဘၣ်ဆၣ်သနာ်က့ ဒ်ယမ့ၢ်ကညီတဂၤအသိးနီၤ ယအဲၣ်ဒိးဟဲပဒုးပလီၢ်ကညီဖိသ့ၣ်တဖၣ်လၢ ပကပလီၢ်ပသးနီၤ, နုာ်လီၤလိာ်ကွဲတၢ်ကျါန့ၣ် နဝၣ်နုာ်လီၤန့ၣ် အိၣ်ခိးယကတဲနၤ အပတီၢ်အိၣ်ပှဲၤတီၢ်လဲၣ်. ယနုာ်လီၤပျးဝံၤဘျီန့ၣ် ယဟးထီၣ်တထံၣ်ဃီဃီလီၤ. ယအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤတၢ်အိၣ်သးအဃိန့ၣ် ဒီးတိခိၣ်န့ၣ် အတဲနၤလၢ တနံၤန့ၣ် နန့ၢ်စ့လၢကလီ ကွဲးလီၤဝဲအလံာ်မဲာ်ဖျၢၣ်န့ၣ်, နဝၣ်နုာ်လီၤတၢ်ကျါန့ၣ် တဲဝဲဆဲးလီၤနမံၤဆဲးလီၤနသၣ်, မ့တမ့ၢ်ဘၣ်ဃုမၤလိအါထီၣ်, အတဲဝဲနၤန့ၣ်, တုၤလၢနဝၣ်နုာ်တဘျီန့ၣ် နထံၣ်ဘၣ်တဲနၤ ပှၤအုၣ်သးသ့ၣ်တဖၣ်ဒီးပှၤလၢ အ confirm ဝဲလၢ မ့ၢ်လံ မ့ၢ်လံ ထံဆးလံန့ၣ် ဒီဒူၣ်အိၣ်ထဲပှၤမံၤဒိၣ်သၣ်တုၤလဲၤလဲၤလီၤ. ဒီးအဝဲဒၣ် confirm ဝဲလၢဘၣ်ထံကီၢ်တၢ်သိၣ်တၢ်သီတၢ်ဘျၢ, မ့ၢ်ဒ်သိးလၢအပူၤကွံာ်န့ၣ် ပှၤလူၤမၤဟးဂီၤပှၤလူၤဖီၣ်ဝဲ, မ့မ့ၢ်တၢ်တခါအံၤန့ၣ် လီၤတံၢ်လီၤဆဲး ယဆိကမိၣ်လၢ ဒ်သိးပှၤတဲဝဲန့ၣ် အကမ့ၢ် အကမ့ၢ်, မ့တမ့ၢ်ဘၣ်န့ၣ် ပဒိၣ်န့ၣ် ဒ်သိးလၢပတဲယလဲၣ် ယဲသး အဝဲပၢၤကီၢ်လၢဘၣ်ဃးလၢ fiber သ့ၣ်တဖၣ်န့ၣ် ကဘၣ်လူၤဖီၣ်မၤဟးဂီၤဝဲခဲလၢာ်ခဲဆ့, ပှၤလၢအအုၣ်သးဒံးတဒူၣ်န့ၣ် တဲဝဲလီၤတံၢ်လီၤဆဲးလၢ တၢ်ဂ့ၢ်တခါအံၤနီၤ တၢ်လိာ်ကွဲတခါလၢနကကဲဒိၣ်လၢချ့လၢဆိအံၤန့ၣ် ဟဲလၢကီၢ်အမဲရကၤ, တနီၤနီၤဟဲလၢမလ့ၡါ, အဝဲအံၤန့ၣ် အုၣ်သးလီၤတံၢ်လီၤဆဲး နတနၢ်နဝၣ်နုာ်ဃီ နဘၣ်ဟ့ၣ်ဒီး နမံၤနသၣ်, နတၢ်အိၣ်တၢ်ဆိလီ, န first name last name မ့ၢ်ဝံၤဘျီ နဘါအနီၣ်ဂံၢ် နနုာ်လီၤလိာ်ကွဲအခီၣ်ထံးန့ၣ် ဟ့ၣ်ဒၣ်ဒိတပီၢ်ဒီးခံပီၢ်န့ၣ် နကန့ၢ်က့ၤလၢ 12000, အဝဲန့ၣ် နီၢ်ဝဲန့ၣ် မ့ၢ်တၢ်လီၤကလံၤန့ၣ်နၤ, တၢ်ကၠူနစ့ဒ်သိးလၢနကအိၣ်က့ၤထဲနဃံဒီးနဘ့ၣ်, နီၢ်မ့တမ့ၢ်သ့ၣ်ညါဘၣ်လၢယတၢ်ပဲာ်ထံနီၤဖး ပှၤတဟးထီၣ်တဲနီတဂၤဒံးဘၣ်, တၢ်ဂ့ၢ်ခါန့ၣ်ဒီး ယကွၢ်ဒီးယဆိကမိၣ်တလိၤမုၢ်ဆၢညါလၢပပူၤဝဲဒၣ် ပှၤကညီဖိအဂီၢ်ဘၣ်, နီၢ်ပှၤကလုာ်ကါဃၢၤဒီးမ့ၢ် အဲၣ်ဒိးမၤဝဲဒီးမၤဒၣ်ဝဲ, နီၢ်ပဝဲဒၣ်အံၤ နဆိကမိၣ်ဝဲဒီပုၢ်ဝဲၢ်နီၢ် ပှၤကဟ့ၣ်ညီနၤခီလီလီလၢန ထုးထီၣ်နစ့ ပှၤကထံၣ်နဘါနီၣ်ဂံၢ်ဝံၤ, နတ့လီၤခံပီၢ်ဒီး နကန့ၢ်က့ၤလၢ 2000, နတ့လီၤတမၢ နကန့ၢ်က့ၤလၢကလီ, တထံၣ်ဃီဃီန့ၣ် သံကွၢ်န့ၣ်န့ၣ်န့ၣ်, ပှၤဟ့ၣ်လီၤနၤလီၤ. တုၤလၢနစွဲဘျီန့ၣ် ပှၤကချံးက့ၤနၤတမီၢ်လဲၣ်, ပှၤကဟံးကဒါက့ၤနၤတမီၢ်လဲၣ်. တနီၤနီၤန့ၣ် ပာ်လီၤသးလၢ OK ယကလိာ်ကွဲ 10, 20 မ့ၢ်န့ၢ်ဘၣ်တပီၢ်ခံပီၢ်ဒီး ယမ့ၢ်န့ၢ်န့ၣ် ယကပတုာ်လီၤ. တၢ်လ့ပစီဝဲအံၤန့ၣ် လၢပဒီပုၢ်ဝဲၢ်အဂီၢ်လၢပှၤထံဖိကီၢ်ဖိအဂီၢ်န့ၣ် ပပတုာ်တသ့ဘၣ်န့ၣ် နလဲၤလီၤကွၢ် မ့ၢ်တနာ်နီၤ ယဲယတမၤဘၣ်. နာ်က့ခီန့ၣ် ယနုာ်လီၤကွၢ်ပၠး အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ ယသ့ၣ်ညါလၢ မ့ၢ်ဝဲဒၣ် ပဒိၣ်အတၢ်ပျဲခွဲးပျဲယွၤ ပျဲယၤတခါ, တၢ်ဟ့ၣ်ခွဲးဟ့ၣ်ယၤတခါလၢ အခဲခဲအံၤန့ၣ် ကတဲခဲကီတမတီၢ်ဒီးနီၤ ခဲခဲအံၤန့ၣ် ခီဖျိလၢတၢ်တခါအံၤန့ၣ် ဟးထီၣ်ဒီးပှၤတလူၤဖီၣ်အီၤ အဝဲသ့ၣ်ဘၣ်မတၤဒုလဲၣ်န့ၣ်, ဘၣ်မတၤဒုလၢပှၤဟဲထီၣ်အုၣ်သးဒူၣ်န့ၣ် အိၣ်ထဲပှၤမံၤဒိၣ်သၣ်တုၤလဲလဲန့ၣ် ပဒိၣ်န့ၣ် န့ၢ်ဘျုးန့ၢ်ဖှိၣ်လၢတၢ်ဖးဒိၣ်ဖးလံလီၤ. ဘၣ်မနုၤလဲၣ် ပှၤတၢ်ဆှၢအံၤန့ၣ် အစ့အါ, အဝဲသ့ၣ်အိၣ်ဒီးအ network လၢယိၤကီၢ်န့ၣ်ဒီဒူၣ် လၢကီၢ်ချၢန့ၣ်ဒီဒူၣ်အဃိသတးန့ၣ် နလိာ်ကွဲန့ၣ်န့ၣ် ဒီးဘၣ်ပလီၢ်သးတခါလၢပှၤလၢဟဲထီၣ်တဲဒၣ်ပှၤမံၤဒိၣ်သၣ်တုၤန့ၣ် သ့ၣ်တဖၣ်န့ၣ် မ့ၢ်ဒၣ်တယိၣ်စီၤလဲၤလဲၤလီၤ. သံကွၢ်န့ၢ်ဝဲ န့ၢ်ဝဲတၢ် ပှၤငါအီၤဒီးန့ၢ်ဝဲသ့, န့ၢ်ဝဲန့ၣ် လိာ်ကွဲထဲလဲၣ်န့ၢ်ထဲန့ၣ်န့ၣ်, လိာ်ကွဲ 10 ဒီးန့ၢ်လၢအမၢ လိာ်ကွဲတပီၢ်န့ၢ်လၢကလး, လိာ်ကွဲတမၢဒီးန့ၢ်လၢကလီၢ် န့ၢ်လၢကကွဲၢ်, တနီၤနီၤ ဟဲထီၣ်တဲဝဲတနံၤန့ၣ် န့ၢ်လၢကကွဲၢ်စ့ၢ်ကီး တလါန့ၣ် န့ၢ်ခံကကွဲၢ် သၢကကွဲၢ်ဒီးအိၣ်စ့ၢ်ကီးလီၤ. အန့ၢ်ဝဲနီၢ်ကီၢ် တန့ၢ်ဝဲနီၢ်ကီၢ်ခီဒီး ပတယာ်တဘၣ်ဘၣ်. ဘၣ်ဆၣ်ပှၤတဘျုးဂၤဟဲဒိးဖျါထီၣ်ဝဲဒၣ်လၢ ယစ့နုာ်လီၤဖဲအံၤဒီး ယလဲၤထုးထီၣ်သ့တဘျီဃီဃီ, အိၣ်တစှၤဂၤဘၣ်, ပှၤဟဲအုၣ်သးဒံးတကလုာ်န့ၣ် အဝဲဒၣ် တဲဘူးမး, တမ့ၢ်လၢယပှ့ၤဘၣ်ပှၤမံၤပှၤသၣ်, ပှၤဟံၣ်ပှၤဃီမံၤ ပှၤအံၤပှၤနုာ်မံၤဒီး တၢ်ကစီၣ်သန့သ့ၣ်တဖၣ်မံၤဘၣ်ဒီး ယတပျံၤယဲၢ်ဘၣ်. ဘၣ်မနုၤလဲၣ် ယဆိကမိၣ်လၢမ့ၢ်ဘၣ်တၢ်တၢၣ်ယၤလၢ ပီရီလၢစံၣ်ညီၣ်ကွီၢ်သၢပျၢၤန့ၣ် ယဆိကမိၣ်လၢတၢ်အုၣ်ကီၤသးလၢယဂီၢ်န့ၣ် ကအိၣ်စ့ၢ်ကီးပှၤတထံၣ်ဃုဘၣ်န့ၣ် ယဆိကမိၣ်ကမ့ၢ်လၢအါ ကီၢ်ဒီဘ့ၣ်န့ၣ် ယိၤကီၢ်ဒီဘ့ၣ်န့ၣ် ပှၤထံၣ်ဃုန့ၣ် ကဘၣ်မ့ၢ်လၢအစှၤ, လိာ်ကွဲမုၢ်နုာ်လိာ်ကွဲလိာ်ဘၣ် တမ့ၢ်ယတဲနၤဘၣ်, ကၠီၤသူကၠီၤဝါ ကၠီၤဂီၤကၠီၤလါ, ဘၣ်ဆၣ်သနာ်က့ ယအဲၣ်ဒိးတဲန့ၣ် ကဲဝဲတၢ်ကွဲန့ၢ်လွဲန့ၢ်လၢအလီၤကတၢၢ်က့ၤပှၤ ခူဖိဝ့ၢ်ဖိ ပှၤကစၢၢ်ခိၣ်ဖိသ့ၣ်တဖၣ်လၢပမ့ၢ်တပလီၢ်သးဘၣ်န့ၣ် ပတၢ်တအိၣ်နီတမံၤလၢၤဘၣ်. OK ဒ်ဘိတဘိဒီး ဒ်ချံတဖျၢၣ်န့ၣ် နဆိကမိၣ်တလိၤတလိၤ ပှၤပိာ်မုၣ်စံၣ်ဒၣ်နၤ နမါစံၣ်ဒၣ်နၤ နဖိစံၣ်ဒၣ်နၤသ့ၣ်သ့ တကနၣ်ဃုနၤဘၣ်နီၤ. ဒီးနအဲၣ်ဒိးသ့ၣ်ညါန့ၣ် နဝၢ်လီၤနုာ်ဃီၤဖဲနအိးထီၣ် Facebook အခါန့ၣ် တၢ်ကွဲန့ၢ်လွဲန့ၢ်န့ၣ် ကအိၣ်တခါဟဲပၢၢ်ထီၣ်အၢ တနံၤန့ၣ် နကမၤန့ၢ်စ့ထဲန့ၣ်ထဲန့ၣ် နဝၢ်လီၤနုာ်ကွၢ် တပတီၢ်ခံပတီၢ်ဘၣ်ဆၣ်တဘၣ်ဟ့ၣ်အီၤနတၢ်ခူသူၣ်နီတမံၤဘၣ် ဒီပုၢ်ဝဲၢ်နီၤ. အဝဲဒၣ်နဝၢ်လီၤတၢ်ကလါန့ၣ် ဝဲထံဃီဃီန့ၣ် တ 1 နၣ်ရံၣ်အ 2 နၣ်ရံၣ်န့ၣ် ဝဲကဆှၢန့ၢ်က့ၤနၤတၢ်အုၣ်သးသ့ၣ်တဖၣ်န့ၣ် ဒီဒူၣ်ဒီထၢပှၤလၢအမံၤဒိၣ်သၣ်တုၤလဲလဲဒီးအုၣ်သးနီၤ, ဒီးတၢ်ကစီၣ်အသန့သ့ၣ်တဖၣ်, ဒ်သိးယတဲမကီန့ၣ် တၢ်လၢယနၢ်ပၢၢ်န့ၣ် အဝဲသ့ၣ်တဲဝဲန့ၣ် ယဆိကမိၣ်လၢကမ့ၢ်သ့ၣ်သ့ၣ်လီၤ. ဘၣ်မတၤဒ်လဲၣ် အဝဲပှ့ၤထီၣ်ဝဲတၢ်ဘၣ်ဂ့ၢ်ဘၣ်ကျိၤ, ကတိၤထီၣ်ဝဲလၢဘၣ်ထံကီၢ်တၢ်သိၣ်တၢ်သီတၢ်ဘျၢလၢကီၢ်ကၠီၣ်တဲၣ်ပူၤဒီးတကမၣ်ဘၣ်န့ၣ် ခီပညီန့ၣ်န့ၣ် တၢ်ဟ့ၣ်တၢ်ခိတၢ်သွဲန့ၣ် ယဆိကမိၣ်ကအါအါဂီၢ်ဂီၢ်ဒီးကငါဝဲပှၤအုၣ်သးလၢဟဲထီၣ်ကတိၤတၢ်သ့ၣ်တဖၣ်န့ၣ်ဒီး ဒိးဝဲဒီးကကဲးလၢအကစၢ်ဂီၢ်လီၤတံၢ်လီၤဆဲးမးန့ၣ် ဟဲထီၣ်မၤဟးဂီၤဝဲအမံၤဒ်န့ၣ်ဘူၣ်, နလိာ်ကွဲတပှၢ်တၢၢ်နကန့ၢ် အခီၣ်ထံးတသီခံသီနီၤ. ဘၣ်ဆၣ်အကတၢၢ်န့ၣ်ဒုး ယတတဲကျီၢ်လီၤလ့လၢၤဘၣ် နၢ်ပၢၢ်လီၤနီၤ. ဒီးတၢ်လၢယအဲၣ်ဒိးတဲအခါန့ၣ် မ့မ့ၢ်ဒ်န့ၣ်သၢပျၢၤန့ၣ် ယွၤပဒိၣ်န့ၣ် ကဲထီၣ်ဝဲဒၣ်တၢ်တၤကျိၣ်တၤစ့အကုၢ်လံန့ၣ်လီၤ. တကမၣ်ဘၣ် ယတဲဘူး, တကမၣ်ဘၣ် ကဲထီၣ်ဝဲတၢ်တၤကျိၣ်တၤစ့ မ့မ့ၢ်န့ၣ်သၢပျၢၤမး ဆၢတဲာ်ဝဲထၣ် เป็นจริง မ့မ့ၢ်တၢ်မ့ၢ်တၢ်တီသၢပျၢၤ, ယဆိကမိၣ်တမ့ၢ်တၢ်မ့ၢ်တၢ်တီ, မ့တမ့ၢ်တၢ်မ့ၢ်တၢ်တီသၢပျၢၤဘၣ်ဒီး ပှၤတဒူၣ်ဒီးအမံၤဒိၣ်သၣ်တုၤဒုး ယဆိကမိၣ်လၢကဟဲထီၣ်တဲတၢ်ကလီကလးတသ့ဘၣ်. အိၣ်ခူသူၣ်ဝဲဒၣ်တကထြၢခံကထြၢညါ, နဟးဃုယိယိဖိလၢအတဘၣ်ဘၣ်, အဝဲဒုးန့ၢ်နၤတၢ်ဂ့ၢ်ခိၣ်တီတုၤလၢနဝၢ်နုာ်လီၤမးန့ၣ် နကထံၣ်ဘၣ်ဝဲဒၣ်တၢ်ကွဲန့ၢ်လွဲန့ၢ်သ့ၣ်တဖၣ် တၢ်ဒုးသူၣ်ခုသးခုနသးလၢနတဘၣ်မၤတၢ်နီတမံၤဘၣ်. အိၣ်ထဲနဖိတဖျၢၣ်န့ၣ် ဒီးတနံၤတနံၤန့ၣ် ကန့ၢ်က့လၢကလး အဝဲန့ၣ်တၢ်လီၤဆီနီၤ. ယဆိကမိၣ်တၢ်အိၣ်သးကဲထီၣ်သးဝဲန့ၣ် ကမ့ၢ်ဟီၣ်ခိၣ်အတၢ်ဒုးတမံၤ, မ့ၢ်တကမၣ်ဘၣ် ယကစၢ်ဆိကမိၣ်တဂၤလီၤ, ယကစၢ်ဖဲးထံနီၤဖးတဂၤလီၤ. ဒီပုၢ်ဝဲၢ်မ့ၢ်ကမၣ်ဒီး comment တဲကျၢၤကယၤက့နီၤ. အကမ့ၢ်ဝဲဟီၣ်ခိၣ်တၢ်ဒုးတမံၤလၢကဒုးထံတဘ့ၣ်ကီၢ်တဘ့ၣ် လၢတၢ်ဂ့ၢ်တခါအံၤ ဒီးမ့ၢ်ဒီပုၢ်ဝဲၢ်ဆိကမိၣ်ကလဲၣ်သ့ၣ်ညါဘၣ် ယကွၢ်ကွၢ်က့ၤဒီး ပှၤတကဲဒိၣ်ကဲထီလၢတၢ်တၤကျိၣ်တၤစ့တအိၣ်ဘၣ်, န့ၢ်ဘၣ်စ့, အိၣ်ဒီးတၢ်ထူးတၢ်တီၤ အိၣ်ဒီးအကါ အိၣ်ဒီး တဘျုးမံၤ, မုၢ်တနံၤခံကတၢၢ်တၢ်တအိၣ်နီတမံၤလၢၤဘၣ် ဘၣ်ဃးတၢ်တၤကျိၣ်တၤစ့ဝဲအံၤ လီၤတံၢ်နီၤ, အဝဲန့ၣ်လီၤတံၢ်လီၤ. ပအိၣ်လၢကစၢၢ်ခိၣ်ကလိကျါဂီၤမီၢ်တကိးနီၤ ပဖံးပမၤတၢ် နးတချုးပတူၢ်ငါ, တနံၤတနံၤပဘၣ်ဂဲၤပျုၢ်ဂဲၤဆှးလၢပကလုၢ်အီၣ်ပဟံၣ်ဖိဃီဖိဂီၢ်, တနံၤတနံၤဘၣ်တနံၤနံၤပကန့ၢ်တပီၤ, ဘၣ်တနံၤနံၤတပီၤမးတတုၤဘၣ်, ဘၣ်တနံၤနံၤ ပတဲယလဲၣ်, အခွဲးယာ်မ့ၢ်ဂ့ၤဒီး ပကန့ၢ်လွံၢ်ပီၢ်ယဲၢ်ပီၢ်ဒီးပအိၣ်စ့ၢ်ကီး, အါန့ၢ်အန့ၣ်န့ၣ် ပဖဲးအီၣ်သံၣ်ဖဲးအီၣ်ဃုာ် ပမၤအီၣ်ဘုမၤအီၣ်ဟုန့ၣ်, ပမ့ၢ်ဒွးကလၢစ့န့ၣ် တဒီနံၣ်ကျၢၤန့ၣ် ကန့ၢ်ဝဲကလီၤလၢဝဲစ့တကလးဘျဲၣ်ဖဲခံကလးဖဲန့ၣ်လီၤ. မ့မ့ၢ်ဒွးလၢပဖုးအီၣ်ဘုန့ၣ် အတၢ်ဂ့ၢ်တၢတခါ ဝဲ ဆူမဲာ်ညါတခါန့ၣ် ပမၤဘုခ့ကျိာ်န့ၣ် ပဘၣ်ဟံးထီၣ်စ့ခံတခါ ဝဲဒၣ်ဝဲပှ့ၤမ့ၢ်ဂ့ၤ ကသံၣ်ပှ့ၤမ့ၢ်ဂ့ၤ မတၤဒုပှ့ၤ ဒီဒူၣ်ဒီထၢတၢ်ဘူၣ်တၢ်ငါ ဝံၤဘျီန့ၣ် ပလဲၤဆါန့ၣ် ပဘၣ်ငါဒံးပှၤလိၣ်ပှၤကါ ပဘၣ်ငါဒံးပှၤဟဲဂံၢ်န့ၢ်ပှၤဒ်န့ၣ် တနံၣ်တနံၣ်န့ၣ် လီၤလၢလၢကလီကလီသ့ၣ်တဖၣ် ပမ့ၢ်တဆိကမိၣ်ထံဘၣ် ပလဲၤစူၢ်အီၣ်နာ်အီၣ် online တၢ်တၤကျိၣ်တၤစ့အဝဲအံၤဒုး ဒီပုၢ်ဝဲၢ်နီၤ, အဝဲဒုး ပဆိကမိၣ်လၢပ future တၢ်အိၣ်မူခါဆူညါဒုး တမ့ၢ်တၢ်လၢအညီဘၣ်. ယဆိကမိၣ်ဒ်န့ၣ် ကျိၣ်နကနၣ်ဘၣ်ယၤအံၤတဲဒၣ် အဘၣ်, အမ့ၢ်တဘၣ်ဘၣ်ဒီး ဒီပုၢ်ဝဲၢ် comment ယၤနီၤ, တီကျိၣ်ဆ့ၣ်နီၤ နာ်က့အတမၤဖျါသးလၢ video ဘၣ်, ခဲကီၢ်ဒီး အဝဲ နအဲၣ်ဒိးဟ့ၣ်ထီၣ်တၢ်ထံၣ်တမံၤမံၤသ့နီၤ, နမ့ၢ်အဲၣ်ဒိးမး မ့ၢ်တအဲၣ်ဒိးဘၣ်တလိၣ်ဘၣ်. ဒီးဒီပုၢ်ဝဲၢ်တၢ်ဂ့ၢ်အခိၣ်တီန့ၣ် တမ့ၢ်တၢ်ဂၤဘၣ် တၢ်လီၤလးလၢအမၤသးကိၢ်ကိၢ်လၢၤလၢၤလၢကီၢ်ကၠီၣ်တဲၣ်ပူၤခါအံၤနီၤ, ယဆဲးဖိယပုၢ်ဒ့တဂၤတဲဝဲ နဆှၢန့ၢ်ကွၢ်ယၤ အမဲာ်သၣ်ဒံး, ဒီးယ cash အဝဲဒၣ် phone မဲာ်သၣ်ယဆှၢန့ၢ်အီၤဒီး အဃုဝဲတထံၣ်ဘၣ်, လၢ Facebook ပူၤနဃုတထံၣ်ဘၣ်, အမ့ၢ်ဖျါထီၣ်ဘၣ် မျဲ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 န့ၣ် နုာ်လီၤပျးကွၢ်ယတီၢ် နကထံၣ်ပှၤမံၤဒိၣ်သၣ်တုၤသ့ၣ်တဖၣ်လၢ အဟဲထီၣ်အုၣ်အသးသ့ၣ်တဖၣ်န့ၣ်ဒီး တနံၤတနံၤ အဒုးပျးဝဲဒၣ်အဘၣ် စ့ဟဲနုာ်ခဲလၢာ်ခဲဆ့လီၤ. အဝဲန့ၣ် ယဆိကမိၣ်ကမ့ၢ်ဝဲ တၢ်ခွဲးတၢ်ယာ်လၢပဒိၣ်ဟ့ၣ်တခါ ဒ်သိးလၢကီၢ်ကၠီၣ်တဲၣ်ခါအံၤန့ၣ် အဝဲ ကျိၣ်စ့လၢကမၤစၢၤဝဲ ထံဖိကီၢ်ဖိတခါန့ၣ် တတဲဘၣ်နီၤ, ယဆိကမိၣ်ပှၤကသ့ၣ်ညါလီၤ. အဃိန့ၣ် မၤဝဲတန့ၢ်ဘၣ်စ့လၢ ကီၢ်ပူၤထံပူၤကီၢ်ပူၤန့ၣ် တယၢဘၣ်အဃိသတးန့ၣ် သးတခါအံၤ နမ့ၢ်မၤတၢ်တခါ ယကဟ့ၣ်နၤလီၤ. ဟ့ၣ်န့ၣ် နလိၣ်ဘၣ်ဆံးအါလဲၣ်. လၢပှၤထံဖိကီၢ်ဖိစးထီၣ်ဖဲ 18 နံၣ်ဆူဖီခိၣ်, ဒီးပှၤကန့ၢ်ကိးဂၤဒဲးလီၤ. တကလးခံကလး, ပတဲဒီးဝဲကန့ၣ် မနီၢ်ကီၢ်တၢ်နီၢ်ကီၢ်လၢ အကဲထီၣ်သးခါအံၤန့ၣ် ပဒိၣ်ဃီဒီး အမံၤဟးဂီၤလၢအတၢ်အၢၣ်လီၤဘျီဒီး အမၤဝဲတလၢတပှဲၤလၢၤဘၣ်. အဃိသတးန့ၣ် ယဲဒၣ်န့ၣ် ယပဲာ်ထံနီၤဖးဘၣ်သ့ၣ်သ့ၣ်ကလိၤလီၤဘၣ်ဖုးအသးဖးဒိၣ်ညါတၢ်တခါအံၤ, ပှၤဟ့ၣ်နၤကဲဝဲ တုၤလၢ တၢ်လၢကျါလၢ အတဘၣ်တၢ်သိၣ်တၢ်သီဘၣ် နလူၤဖီၣ်ပှၤကညီလၢပှၤမၤခူသူၣ်ပှၤအီၣ်ဒီဒူၣ်လံဒီး တုၤလၢနဟ့ၣ်ပှၤတၢ်ခွဲးတၢ်ယာ်ဒီးပှၤဒွးဝဲကီၢ်ကၠီၣ်တဲၣ်ပူၤပှၤအကကွဲၢ်ဆံးအါလီၤ, ပှဲၤဆံလီၤ. နီၢ်လၢပှၤသ့ သ့ၣ်ညါတၢ်ဒီးပှၤသ့ ဒိၣ်တုာ်ခိၣ်ပှဲၤန့ၣ် ပှၤကကွဲၢ်ဆံးအါလီၤ. လၢဖိသၣ်ဖိဒ်န့ၣ် ကစွဲဒီးဆံးအါလီၤ. ပှၤကၠိဖိသ့ၣ်တဖၣ် ဒီးပှၤလၢအအိၣ်လၢတၢ်မၤလိအပတီၢ်ပူၤသ့ၣ်တဖၣ်န့ၣ် ပှၤတဖုန့ၣ် အဒွးဝဲကဲး ကၠီၣ်တဲၣ်ကိးဝဲ คุ้มค่า. အဃိသတးန့ၣ် တမ့ၢ်ထဲကိးမုၢ်နံၤတဖျၢၣ် အဝဲပာ်ဖှိၣ်ထီၣ်သးကိးမုၢ်နံၤတကးဘၣ် ကိးမုၢ်နံၤဖးဒိၣ်လၢကီၢ်ချၢ, ဒီးအဝဲသ့ၣ်ဒုးကဲထီၣ်ဝဲလၢတၢ်တၤကျိၣ်တၤစ့လၢ online ပူၤန့ၣ်လီၤ. ယတပှဲၤအမံၤဘၣ်. ဒီပုၢ်ဝဲၢ်သ့ၣ်နဃုသ့ၣ်ညါနသ့ၣ်ညါလီၤ. ဒီး ပတဲမး ထံချၢကီၢ်ချၢအတၢ်တၤကျိၣ်တၤစ့န့ၣ် မ့ၢ်တၢ်လၢအဘၣ်တၢ်သိၣ်တၢ်သီ, နအဲၣ်ဒိးလဲၤလၢ casino န့ၣ်လဲၤသ့, တကမၣ်ဘၣ်. ယိၤကီၢ် casino တအိၣ်ဘၣ်. ယိၤကီၢ်န့ၣ် ဘၣ်မ့ၢ်အိးထီၣ် casino န့ၣ် လဲၤဒၣ်ဝဲ ပှၤဘှ့ၣ် ပၢၤတၢပၢၤကီၢ်သ့ၣ်တဖၣ်မုၢ်တနံၤ ပှၤသ့ၣ်ညါလီၤတံၢ်လီၤဆဲး ထီၣ်လါယဲဃုသ့ၣ်ညါဘျီဒီး လီၤပှီၢ်ကွံာ်ဝဲဒီးပှၤဖီၣ်ဒီး ပှၤမၤတၢ်ကစၢ်ဒီးပှၤအီၣ်လီၤဝဲ တနီၤနီၤ ဟဲလၢထံချၢကီၢ်ချၢမၤသကိးတၢ်. နီၢ်အါအံၤန့ၣ် မ့ၢ်လၢတၢ်ဘၣ်တၢ်သိၣ်တၢ်သီအဃိသတးန့ၣ် ယဆိကမိၣ်လၢ ကမ့ၢ်တၢ်ဒုး လီၤဖှီၣ်လီၤယာ်ယိၤအကီၢ်, လီၤဆီဒၣ်တၢ် ယပှၤကလုာ်ပှၤကညီဖိသ့ၣ်တဖၣ်နီၤ ပကြၢးလၢပအိၣ်ဒီးတၢ်ပလီၢ်သူၣ်ပလီၢ်သးလၢတၢ်တခါအံၤနီၤ, နသုမ့ၢ်လဲၤလိာ်ကွဲတဲာ်တဲာ်ဒီး နမ့ၢ်န့ၢ်ဖံ အိၣ်သ့အီၣ်သ့ဒီးဘၣ်လံ မၤလၢတဂ့ၤ ခံဘျီတဘျီသၢဘျီတဘျီန့ၣ် ကက့ၤကဒါက့ၤန့ၣ် တၢ်တမံၤတအိၣ်ဒီးနၤလၢၤဘၣ်. အဝဲအံၤန့ၣ် ယဆိကမိၣ်ကမ့ၢ်တၢ်မ့ၢ်တၢ်တီလၢယတၢ်ပဲာ်ထံနီၤဖး ယဆိကမိၣ်တမ့ၢ်ဘၣ် ဒီးယနာ်အီၤတဲာ်တဲာ်လီၤနီၤ. မ့ၢ်ကမူးမ့ၢ်ကမၣ်ဒီး ကၠီဒံၣ်နိဟဲထီၣ်တဲတၢ်မ့ၢ် အသ့ၣ်ညါဝဲဒ်လဲၣ်န့ၣ် နကစၢ်လဲၤဃုသ့ၣ်ညါအီၤနထံၣ်လီၤ. ဒီးပမ့ၢ်ပှ့ၤထီၣ်ဘၣ်တဲာ်တဲာ်ခီန့ၣ်ဒီး ပှၤတဒူၣ်အံၤ မၤတၢ်မ့ၢ်ဘၣ်တၢ်သိၣ်တၢ်သီသၢပျၢၤ, ပှၤမ့ၢ်ဟ့ၣ်ခွဲးသၢပျၢၤဒီး ပှၤတၢၣ်ကဒါက့ၤနၤထံၣ်ဒီး နအိးထီလီၤဝဲဒၣ် တနံၤတနံၤဝဲ ပအီၣ်ပအိၣ်ပအိၣ်လီၤ ပတဲဒီးမး, ဒီးပအိၣ်ဒီးဟံၣ်ဖိဃီဖိနးတချုး, အီၣ်ပီးသ့ပအိၣ်ပီးသ့လီၤ. အဃိသတးန့ၣ် ဘၣ်ဆၣ်သနာ်က့တၢ်ကစီၣ်တၢ်မၤသးခါခါအံၤန့ၣ် ယတၢ်ပညိၣ်ကွၢ်စိဒီးယတၢ်အဲၣ်ဒိးဟဲဒုးပလီၢ်ဘၣ် ယကညီဖိသ့ၣ်တဖၣ် ဒ်သိးသုတလဲၤကမၣ်လၢအဝဲသ့ၣ်စုပူၤတဂ့ၤ, ဒ်သိးသုတလီၤတဲာ်ဒီးထုးထီၣ်က့ၤသးတန့ၢ်လၢၤတဂ့ၤ, အဝဲန့ၣ်မ့ၢ်တၢ်လၢ ယဆိကမိၣ်လၢအဂ့ၤမး, ဒီးမ့ၢ်တဂ့ၤဘၣ်ဒီး ယဃ့ဝံသးစူၤဘၣ် ပှၤကွၢ်တၢ်ဖိကိးဂၤဒဲးလၢအကွၢ်ယ video clip သ့ၣ်တဖၣ်ဒီး ကနၢ်ပၢၢ်စၢၤယၤတစဲးဖိ, မ့တမ့ၢ်ဘၣ် comment စၢၤယၤတစဲးဖိ, အတဘၣ်ဘၣ်နတဲတၢ်အံၤ ကၠီဒံၣ်နိ နတဲတၢ်အဘၣ်ယၤန့ၣ်န့ၣ်, ဒီးဒ်သိးတဲန့ၣ် တထံၣ်ဘၣ်ပှၤလိာ်ကွဲ တၢ်တၤကျိၣ်တၤစ့ န့ၣ်နဒိဖဲန့ၣ် နအီၣ်ဘၣ်တိခိၣ်န့ၣ် လုၢ်ပီၢ်ယဲၢ်ပီၢ်လၢမၢ နဒိဒံးစ့ၣ်ထီၣ်ဒံးပှၤသရဲးကဒါက့ၤနၤန့ၣ် နလီၢ်ကတၢၢ် ဟ့ၣ်အိၣ်နၣ်ရံၣ်ပီၣ်လီၤနၣ်ရံၣ်, ဟ့ၣ်အိၣ်စဲးကဲးပီၣ်လီၤစဲးကဲး ဟ့ၣ်တၢ်ဒိ ဟ့ၣ် ယ ဖိဖျၢၣ်အပှ့ၤထဲန့ၣ်ထဲန့ၣ် ပီၣ်လီၤဆူနၤထံၣ် နလိာ်ကွဲစ့ၣ်လဲၣ်နၤ, အကမၤသးဒ်န့ၣ်သ့ၣ်, ဘၣ်ဆၣ်န့ၣ် ယဲဒၣ်န့ၣ် တမ့ၢ်ယၤဘၣ်မး, ဖဲတၢ်သံအမူးတဘျီဘျီဒီး ပလဲၤဆိးသီဒီး တၢ်ဟ့ၣ်ခွဲးယာ်ဝဲဒီး ပလိာ်ကွဲဒီးတစဲးတမှဲး 10 20, အဝဲန့ၣ်မ့ၢ်ဝံၤဒီးဝံၤ ဒ်သိးလၢတၢ်အိၣ်ဆိးသီကန့ၢ်ယံာ်အဂီၢ်, အဝဲန့ၣ် ယတၢ်တူၢ်ဘၣ်အိၣ် ယတၢ်လဲၤခီဖျိအိၣ်တၢ်တခါန့ၣ်နီၤ. ကဲ ဂိၤမီၣ်တကိးဒီပုၢ်ဒီဝဲၢ်ဝဲခါခါအံၤန့ၣ် ယအိၣ်ဒီးယဒ့ကျိၣ်, ယကတိၤတၢ်မကီၢ်န့ၣ် အဝဲနၢ်ဟူဝဲကိးဖျၢၣ်ဒဲး, ယပဲာ်ထံနီၤဖးတၢ်န့ၣ် တၢ်ကစီၣ်တခါအံၤ ယကသံကွၢ်ကွၢ်လၢ အဝဲဘၣ်မနုၤအတၢ်လဲၤခီဖျိအါနီၢ်ယၤဘၣ်ဃးလၢ တၢ်တၤကျိၣ်တၤစ့တကပၤ, မ့ၢ်ဆူၣ်တလၢယၤဒ်လဲၣ်, ခီပညီတမ့ၢ်လၢထီဘိဘၣ် ဖဲလၢ တၢ်သံအမူးတမူးမူးန့ၣ် မ့မ့ၢ်လၢ မ့မ့ၢ်လၢပှၤခရံာ်ဖိန့ၣ် ပှၤတဟ့ၣ်ခွဲးယဲဘၣ်နီၤ, ဘၣ်ဆၣ်သနာ်က့ အိၣ်လၢတၢ်သံအမူး ပူၤမူးပူၤမူးလၢပှၤဟ့ၣ်ခွဲးဟ့ၣ်ယာ်, ဒ်သိးလၢပှၤကလဲၤအိၣ်ဆိးသီဝဲ ဆ့ၣ်မုၢ်ဆ့ၣ်လါမး, အဝဲဒၣ်သးတုၤလိာ်ကွဲဝဲဒီး ပတဲတၢ်ပှၤဒိလိာ်ကွဲဖဲ ဖိတဲန့ၣ်အဃိသတးန့ၣ် အဝဲ အတၢ်အီၣ်ဘၣ်န့ၣ် အိၣ်ထီဘိလီၤ. ယဲဒၣ်ယလိာ်ကွဲတပီၢ်ခံပီၢ်ယစူ 10 20 ယစူအဃိန့ၣ် ယအိၣ်ပတုာ် အဃိန့ၣ် နထံၣ်ဝဲမး ကျဲတဘိလၢ တၢ်ကစီၣ်လၢဟးထီၣ်ဝဲလၢကီၢ်ကၠီၣ်တဲၣ်ပူၤ ဒီးတၢ်ကွဲန့ၢ်လွဲန့ၢ်တၢ်ကလံၤန့ၣ်လၢ အဝဲဘၣ်တၢ်ဟ့ၣ်အခွဲးလၢ ပဒိၣ်ပပှၢ်န့ၣ် နထံၣ်ဒ်လဲၣ်ကဲဒိၣ်သ့ပှၢ်တၢၢ်ဧါ. ဒီးပှၤတ့ၢ်နီၤ ယနၢ်တဂီၤညါဒီး ယနၢ်ဟူလၢကၠီနိ ဟ့ၣ်ထီၣ်ဝဲဒၣ်တၢ်ပာ်ဖျါထီၣ် report ထီၣ်တခါမ့ၢ်နီၤ, ဒီးခီဒီးပတဲန့ၣ်မးလၢတၢ်သးကျိၤတၢ်စ့လီၤမ့ၢ်နီၤ. နထံၣ်ဘၣ်နီတထံၣ်ဒံးဘၣ်နီၤ. ထံၣ်ဘၣ်နီတထံၣ်ဒံးဘၣ်ဒီး ဘၣ်ဆၣ်က့ဒီး တၢ်လၢတၢ်သးကျိၤတၢ်စ့အီၤဒီး ပမ့ၢ်ကွၢ်ကဒါက့ၤ ပှၤတနီၤနီၤလၢအလဲၤဘၣ်တၢ်လၢ casino လၢ တၢ်ထီၣ်အပတီၢ်ထီန့ၣ်အိၣ်မး, မ့မ့ၢ်စီၤဝဲလၢအပတီၢ်ဖးထီလၢ casino အပတီၢ် ပတလဲၤ ဘၣ်နီတဘျီဘၣ် န့ၣ် တၢ်ပကျိၣ်ပစ့တအိၣ်ကဲန့ၣ်ယ့ၢ်ဘၣ်. ဘၣ်ဆၣ်မ့မ့ၢ်ဝဲပတၢ်လဲၤခီဖျိတၢ်သးကျိၤတၢ်စ့ဒီးအပတီၢ်ဒ်သိးလၢတၢ်ဒိးဖဲ တၢ်သူထံၣ်ကနါမးသ့ၣ်တ အဘူးတံၢ်ဒံးပလဲၤခီဖျိယမး. ဘၣ်ဆၣ်နာ်က့ယမ့မ့ၢ်ယတၢ်ထံၣ်တဂၤလၢယလဲၤခီဖျိအီၤဒီး လၢယဂီၢ်ဒီး အလၢသိးတၢ်မၤမုာ်သးတခါလီၤ. မ့မ့ၢ်လၢ ဒ်သိးကီၢ်ကုၢ်အပှဲၤလၢဟံၣ်ဖိဃီဖိ ကကဲဒိၣ်ကဲထီလၢယဂီၢ်န့ၣ် ယထံၣ်အဘျုးတအိၣ်လၢယဂီၢ်နီတမံၤဘၣ်မး. ဘၣ်ဆၣ်နာ်က့မ့မ့ၢ်လၢဒီပုၢ်ဝဲၢ်တနီၤကျါန့ၣ် ပနၢ်ဟူအီၤမး တနီၤလၢ အကဲလိာ်ကွဲလၢ online န့ၣ် အန့ၢ်ဘၣ်က့ၤဒီဒူၣ်ဒီထၢအိၣ် တနီၤနီၤလၢသိးဘၣ်တဲတၢ်ဟဲဝံဂ့ၤ တနီၤနီၤ အိၣ်ဒီးအဘူၣ်ကၢ်န့ၣ် လဲၤလၢ casino န့ၣ် မ့ၢ်တဘၣ်ဖံးဘၣ်မၤလၢက့ၤအီၣ်ဘၣ်သ့ တဒူၣ်န့ၣ် ဒဲကျိၣ်မ့ၢ် အဒိဖဲခါမ့ၢ်အသိး ကဆ့မိၣ်ဒၢလံခီ, တဲကဆ့မိၣ်ဒၢ နကၢ်ဃ့နဖျီၣ်နီၢ်စုယၤန့ၣ် ဒိဖဲတသူနီတနၤဘၣ်. ပညါက့ဒီပုၢ်ဝဲၢ် တၢ်လၢယလဲၤခီဖျိအခါန့ၣ် အအါကတၢၢ်န့ၣ် တၢ်လိာ်ကွဲဖဲနီၤ, တၢ်လိာ်ကွဲဖဲန့ၣ် တဘျီဘျီတခီန့ၣ် ပအီၣ်ဘၣ်လီၤ. ဘၣ်တဘျီတခီဒီး ပက့ၤစိာ်လီၤ တနီၤက့ သုမ့ၢ်ပမ့ၢ်အီၣ်ဘၣ်ပဟဲက့ၤန့ၣ် ပသူၣ်ခုသးခုယၤ, ပက့ၤဒုးအီၣ်ဖိကိၣ်ဖိန့ၣ် ပတဲလၢယဲလီၤ. အဖျါနီၢ်ကီၢ်န့ၣ် ပမ့ၢ်ကွၢ်က့ၤကျဲတဘိန့ၣ် ဒ်သိး ပလဲၤလၢတၢ်လီၢ်တၢ်ဝဲ တအဲၣ်ဒိး မ့ၢ်နတဲဖျါတၢ်နဂ့ၢ်နကျိၤဘၣ်, ယအဲၣ်ဒိးလၢနကပဲာ်ထံနီၤဖးစၢၤယၤလၢတၢ်ဂ့ၢ်လၢယတဲတခါအံၤန့ၣ်, နအဲၣ်ဒိး ဟ့ၣ်ဒီးတၢ်ထံၣ်ဒ်လဲၣ်န့ၣ်ဟီ လၢတၢ်ကဲထီၣ်သးခါအံၤန့ၣ် လၢကိၢ်ကိၢ်လၢၤလၢၤလၢကီၢ်ကၠီၣ်တဲၣ်ပူၤန့ၣ် တလံဒီးကးပှၤလိာ်ကွဲဝဲ အခီပညီခဲခဲဒ်တံၢ်အဝဲဒၣ် အဝဲသ့ၣ်ဒီးပာ်လီၤဝဲတနူလၢ ဒ်သိးနတၢ်ထံၣ်မ့ၢ်ဧါ, အခီပညီဒီး တမ့ၢ်လၢအမၢန့ၢ်ဆူၣ်နကလဲၤမၤယံၤဘၣ်, တမၢန့ၢ်ဆူၣ်ဘၣ်, နိၣ်ဒီး phone နိၣ်ဒီး online နာ်က့ အတတဲလၢ နကဘၣ်သူအီၤတၢ်ဝဲ နကဘၣ်မၤဝဲလီၤ နတမၤဝဲတသ့ဘၣ်, ယၤဘၣ် တမၢန့ၢ်ဆူၣ်ယံၤဘၣ်, အန့ၣ်ခါန့ၣ်ကွၢ်လၢသုတၢ်ဆၢတဲာ်န့ၣ် သုမ့ၢ်ထံၣ်လၢသုအီၣ်ဘၣ်အီဘၣ်လဲၤထီၣ်လဲၤထီဒီးမၤအီၤ, မ့ၢ်ဧါ, သုမ့ၢ်ထံၣ်လၢ ယမ့ၢ်မၤနာ်က့ဒီး ဟံၣ်ဖိဃီဖိဒီး အတလီၤတိၢ်လီၤဆီဘၣ် ယကဘၣ်ဆၢထၢၣ်မၤလၢ ယမိၢ်ပှၢ်ဝဲအဃိသတးန့ၣ်ဒီး သုပာ်တ့ၢ်အီၤသ့လီၤမး, အန့ၣ်ခါန့ၣ်ကွၢ်လၢ ဒီပုၢ်ဝဲၢ်တၢ်ဆၢတဲာ်လီၤမး, တမ့ၢ်လၢပတဲလၢ မၤတဂ့ၤ, သုတၢ်န့ၣ်တဂ့ၤဘၣ်န့ၣ် ပှၤတနီၤအီၣ်ဘၣ်အီဘၣ်, အဝဲကနၣ်တမုာ်ဘၣ်, ပအီၣ်ဘၣ်တၢ်ပီယံၤတမၤ, နာ်က့ပှၤတနီၤကနၣ်မုာ်အီၤ ကဲဃဲတၢ်ဃဲဒီး ကကဲထီၣ်တၢ်ဂံၢ်တၢ်ဘါဖးနိၣ်မး, ပမ့ၢ်လဲၤတ့ၢ်တ့ၢ်ဒီး ဟံၣ်ဖိဃီဖိန့ၣ် တၢ်လီၤတူၢ်လီၤကာ်ကအိၣ်မး, နာ်က့အကတၢၢ်တ့ၢ်ဒီးဝဲ, နာ်က့ဒီးသုမ့ၢ်အဲၣ်ဒိးဖီၣ် ချ့ချ့န့ၣ် ဒ်သိးပတဲန့ၣ် တလီၤတၢ်ဝံၤဒ်သိး တၢ်ဒိးဖဲဒ်သိး ယကလဲၤကဲလၢကွၢ်န့ၣ် လဲၤဒိးမ့ၢ်ဆံၣ်ဟီနီၤ, မ့ၢ်အဲၣ်ဒိးဖီၣ်လီၤပှၤစၢၤကဘၢကဘၢဒီး အဝဲဒၣ် lottery မး, ထံၣ်ကနၤလၢ ထိမ့ၢ်အဟီလိၣ်ဘၣ်, ကဖီၣ်လီၤကွံာ်နၤကမး, ကဲ မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်လၢစီၤကျိၣ်ဘၣ်နီၤ ဒီးဒ့ကျိၣ် ယဆိကမိၣ်ယအဲၣ်ဒိး ကတၢၢ်ထံၣ်နီၤ, တၢ်ပဲာ်ထံနီၤဖးကတၢၢ်ထံၣ်န့ၣ် နဆိကမိၣ်ကွၢ်ဘၣ်မနုၤလဲၣ် အိၣ်ပှၤဟ့ၣ်ခီလီၤနက့, နအိၣ်ထဲန phone ဖျၢၣ်ဒီး နလိာ်ကွဲယၢ်ဃီယၢ်ဃီ တနံၤန့ၣ်န့ၢ်လၢခံကလးသၢကလးလၢကလီ, မ့ၢ်နဆိကမိၣ်ဒ်လဲၣ်လၢနကစၢ်ကျီၢ်န့ၣ် ဝဲဒၣ် ပှၤကဟ့ၣ်ခီလီၤမၤနၤက့န့ၣ် ပှၤမၠးတအိၣ်ယၤ, ဒီးအဃိသတးန့ၣ် တၢ်လၢကီၤလီၤကီလၢ business န့ၣ် တၢ်လၢတၢ်ကူၣ်လဲၤမၤကၤန့ၣ် ပတအဲၣ်ဒိးတၢ်စိာ်နီတဂၤဘၣ်, တအဲၣ်ဒိးဘၣ်မ့ၢ်, မ်ခိၣ်ရၢ်လဲၤပှ့ၤပနၢ်န့ၣ် ဖဲန့ၣ် ဟဲက့ၤန့ၣ် အမံၤကဘၣ်အိၣ်မၤကဲလီၤမ့ၢ်ဧါ, ပှၤတီၢ်လီၤစဲးဖိတဖျၢၣ်နာ်က့န့ၣ် အလီၤဘှံးလီၤတီၤထဲလၢနာ်က့န့ၣ် အမံၤကဘၣ်အိၣ်မၤကဲ, အပှ့ၤဝဲတကလး တဲဝဲတကလးယဲၢ်မၢသုသ့, တကလးယဲၢ်မၢလီၤယပှ့ၤ, မ့ၢ်အီၣ်ဘၣ်ဆူဖီခိၣ်တမၢဒုး အခီပညီခဲန့ၣ် online ဟဲပလီၢ်ဒီဒိၣ်မး, ဒ်သိးလၢညါန့ၣ် ယတဲလီၤ ယကွၢ်ဝဲဒၣ်လၢ phone ဟဲလီၤ message မး ခီကွၢ်ဟဲလီၤန့ၣ် တဲဝဲဒၣ်နမ့ၢ်စိာ်မၤလီၤတၢ်ဂီၤန့ၣ် အလၢခံဘၣ်လီၤတဝဲ, ဘၣ်လီၤ, နဖၢနုာ်ဖၢနုာ်ကလိလိာ်နကန့ၢ်တၢ်ဂီၤမူတခါန့ၣ် နကွၢ်က့ၤမ့ၢ်ဧါ, လၢအပီၢ်နာ်က့န့ၣ် ဟံးနၤဒံးဘၣ်, အဃိသတးန့ၣ် ခီမ့ၢ်ပှၤလၢမၤတၢ်ခဲလၢာ်န့ၣ် အိၣ်ဒီးတၢ်တိာ်ကျဲမး, လၢတၢ်ဟဲနုာ်ကအိၣ်ယဲ တၢ်လၢပအဲၣ်ဒိးတဲန့ၣ်နီၤ ပအဲၣ်ဒိးတဲန့ၣ်ခီန့ၣ် ပှၤလၢ ကၠီၣ်တဲၣ်ကဝဲ ลงทุน ပှၤလၢဟ့ၣ်လီၤစ့ခံတခါလၢ အဒုးအိၣ်ထီၣ် company ဖးဒိၣ်ဝဲ တမ့ၢ်ထဲကီၢ်တဘ့ၣ်ဘၣ်ဒီပုၢ်ဝဲၢ်နီၤ စဲးသွဲးလိာ်သးကီၢ်တဘျုးဘ့ၣ်, ဒီးပှၤလၢကျိၣ်စ့အိၣ်သ့ၣ်တဖၣ်န့ၣ် အထံၣ်ဝဲလၢကန့ၢ်က့ၤဝဲအလီၢ်အိၣ်အဃိန့ၣ်န့ၣ် ဟ့ၣ်ထီၣ်ဝဲတၢ်အုၣ်ကီၤသး လၢပှၤလၢအမံၤဒိၣ်သၣ်တုၤသ့ၣ်တဖၣ်ဟဲအုၣ်ကီၤသး, ဒီးနဆိကမိၣ်ပျးကွၢ် အမံၤမ့ၢ်တအိၣ် ပှၤမၤတကဲဘၣ် ပှၤတတူၢ်ဆူၣ်နီတဂၤဘၣ်. မုၢ်တနံၤပှၤချံက့ၤနၤ, ဒ်သိးယတဲန့ၣ် ကမ့ၢ်ဘၣ်ဖုးတၢ်ဒုးကီၢ်လီၤယာ်လီၤ ပှၤထံဖိကီၢ်ဖိသ့ၣ်သ့နီၤ ဘၣ်ဆၣ်သနာ်က့နီၤ, မ့မ့ၢ်တၢ်ခွဲးတၢ်ယာ် မ့မ့ၢ်တၢ်ခွဲးတၢ်ယာ်လၢပဒိၣ်သၢဖျၢၣ်န့ၣ် မ့ၢ်တၢ်လၢအဘၣ်တၢ်သိၣ်တၢ်သီလီၤ. မ့မ့ၢ်ပဒိၣ်ဟ့ၣ်ဝဲလီၤတံၢ်လီၤဆဲး ဘၣ်တၢ်သိၣ်တၢ်သီလီၤ. တၢ်ပနီၣ်မၤဃးဒ်သိး အဃိန့ၣ် ဒ်သိးခဲခဲလိဆိရံထံၣ်နၤဒၣ်, ကတချုးဟးထီၣ်ဘၣ်န့ၣ် အိၣ်ဒီး ပှၤဘၣ်ဘၣ်မူဘၣ်ဒါခဲလၢာ်ခဲဆ့ဒၣ်, အမၤဝဲဒ်ထံဆးလီၤ အဖီသဲစး, န့ၣ်မး မ့မ့ၢ်လၢနမၤခူသူၣ်ခူလံၤ နတတီၣ်ထီၣ်အခိၣ်သၢလၢပဒိၣ်ဘၣ်န့ၣ် ကမၣ်တၢ်သိၣ်တၢ်သီနတၢ်ကမၣ်အိၣ်လီၤ. ဒီးခဲခဲတနၤလၢတၢ်လၢသးပှၢ်ဒဲးဝီၤလၢညါတၢ်ကီတၢ်ခဲပှၢ်ဒီဒူၣ်လီၤ. ပှၤမၤလိထရံးန့ၣ် ပှၤမၤဝဲလၢအလဲၤတၢ်သိၣ်တၢ်သီအ policy ထီၣ်ကီးလီၤကီးဝဲ, ဘၣ်ဆၣ်ပှၤလၢတၢ်ချၢဒိၣ် အမၤက့ၤဝဲဒ်သိး ဒဲးဝီၤတနီၤနီၤထံၣ်ကနၤဟးလီၤတနံၤသၢဝီၤလွံၢ်ဝီၤလီၤ, သၢဝီၤလွံၢ်ဝီၤအိၣ်ဒံး, အိၣ်ခ့ယါနီၤ မ့ၢ်တၢ်ပဲာ်ထံနီၤဖးဒီးတၢ်ဒုးသ့ၣ်ညါဒီပုၢ်ဝဲၢ်သ့ၣ်တဖၣ်နီၤ လီၤဆီဒၣ်တၢ်ယကညီဖိသ့ၣ်တဖၣ်နီၤ မ့ၢ်သ့မ့ၢ်ဘၣ်န့ၣ်နီၤ ပဖံးအီၣ်မၤအီၣ် တနံၤတနံၤဒီး ပမ့ၢ်ဖှီၣ်မ့ၢ်ယာ် ပအီၣ်မူအံၤတိၢ်အံသၣ်တိၢ်တၢ်ဒိးတၢ်လၣ်ဘၣ်ဆၣ်သနာ်က့ဒီး ပတဘၣ်လဲၤမၤဘူးထီၣ်ဘူးအီၤဘၣ် တၢ်တလိၣ်န့ၣ်နီၤ, ပမ့ၢ်လဲၤထီၣ်ဘူးဒီး တၢ်ခံသၢတလါခံလါဒီး နကဒိးကါဂ့ၤဒိၣ်မး နကလံၣ်ဖဲထူဘိဒိၣ်မးဖဲဒၣ်ဒိ, တကးကီနံၣ်တနံၣ်ယၤခံနံၣ်ယၤန့ၣ် နတၢ်ဘၣ်သ့ၣ်သ့ၣ်န့ၣ် တအိၣ်လၢၤနီတမံၤဘၣ်ဒီး သ့သ့ အဝဲမ့ၢ်တၢ်ဒုးပလီၢ်လၢကၠီဒံနိဒီးတၢ်ဟဲပဲာ်ထံနီၤဖးဒီးသံကွၢ်စ့ၢ်ကီး ဒ့ကျိၤအတၢ်ထံၣ်ကၠိဆိကမိၣ် ပဲာ်ထံနီၤဖးတစဲးဖိနီၤ, တၢ်ဘျုးဒိၣ်မးလီၤ အဂီၢ်မီၢ်တကိးဒီပုၢ်ဒီဝဲၢ်နီၤ, မ်တၢ်ထံၣ်တၢ်တီလၢမူခိၣ်လၢသံတသ့အိၣ်တဖျါဘၣ်တဂၤန့ၣ် ကဆိၣ်ဂ့ၤနၤဒီး နကအီၣ်ကုအီၣ်ပှဲၤ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, နဟံၣ်ဖိဃီဖိ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးနီၤ, အဲၣ်လိာ်သးမ့ၢ်ဒိၣ် တၢ်လၢအရ့ဒိၣ်ကတၢၢ်န့ၣ် ပကဲထီၣ်ပှၤကညီကလုာ်န့ၣ် ပတဘၣ်ဒ်သိးကလုာ်ကၢ်ဃၢၤဘၣ်နီၤ, မ့ၢ်သ့မ့ၢ်ဘၣ်န့ၣ် ပကအဲၣ်လိာ်သးဒိၣ်ဒိၣ်နီၤ, တၢ်ရဲၣ်တၢ်ကျဲၤတၢ်ဂ့ၢ်တၢ်ကျိၤတမံၤလၢ်လၢ်န့ၣ် မ့ၢ်အိၣ်ထီၣ်န့ၣ် ပကဘၣ်ကွၢ်ဆၢၣ်မဲာ်လိာ်သးကတိၤလိာ်သး, မ့မ့ၢ်နၤတၢ်ယၤတၢ် နၤဒုးယၤဒုးဒုးအဝဲန့ၣ် ပတဲယၤလဲၣ် တၢ်လီၤဟိဖဲန့ၣ် ကအိၣ်ထီၣ်ဒီးကကဲထီၣ်ဝဲဒၣ် ปัญหาสังคม ယိၤတဲဝဲဒၣ် social problem သ့ၣ်တဖၣ်လၢထံကီၢ်တဘ့ၣ်ဒီးတဘ့ၣ် သ့န့ၣ်လီၤ. တဘၣ်တဲလၢထံကီၢ်တဘ့ၣ်ဒီးတဘ့ၣ်ဘၣ် ဆၢကတီၢ်ခါအံၤန့ၣ် ဒူၣ်ဖိထၢဖိ ဖိတဘၣ်လိာ်သးဒီးမိၢ်ပၢ် မါတဘၣ်လိာ်သးဒီးဝၤဒီပုၢ်ဝဲၢ်တကိးကိး အ့ၣ်လိာ်ကျါလိာ်သး ဒီးအိၣ်ဒီဒူၣ်ဒီထၢတၢ်လီၤမုၢ်လီၤဖးနီၤ. အဃိသတးန့ၣ် တၢ်တခါအံၤန့ၣ် အမ့ၢ်တၢ်ဆၢကတီၢ်စိၤလၢ ယဆိကမိၣ်လၢဟီၣ်ခိၣ်ကဆီတလဲသး ဒ်သိးဝံသ့ၣ်တဖၣ်တဲပာ်ဝဲန့ၣ် အစိၤန့ၣ် ယဆိကမိၣ်ဘူးထီၣ်မး. အဃိန့ၣ် တၢ်ကီတၢ်ခဲကဲထီၣ်သးတဘျုးမံၤ ကဲထီၣ်သးလၢဝၤအဃိ လၢမါအဃိ လၢဖိအဃိ လၢတံၤသကိးအဃိဒီးကအိၣ် လၢဒီပုၢ်ဝဲၢ်အဃိဒီးကအိၣ်ကအိၣ်အါမံၤ ခဲလၢာ်ခဲဆ့န့ၣ် တၢ်လိၣ်ဒိၣ်ကတၢၢ်န့ၣ် ပတၢ်လၢနစူၢ်နနာ်အီၤ တၢ်တတဲယၤလၢတၢ်ထံတၢ်တီလၢနဘူၣ်ထီၣ်ဘါထီၣ်အီၤန့ၣ် အဝဲန့ၣ် နဘၣ်တဲတ့ၢ်တမံၤနသးလၢအဂ့ၤကတၢၢ်န့ၣ်လီၤ. မ့ၢ်တဘၣ်ဘၣ်ဒီးဘိးဘၣ်က့ၤ အဃိသတးန့ၣ် တၢ်ဘျုးဒိၣ်မးလီၤ. ပတဲညီ ပှဲၤပှဲၤအံၤလီၤ မ့ၢ်တဲထီထီၣ်ဒီး ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး ဒီးလီၤ.